ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, ကိးနီၢ်တဂၤဒဲးတက့ၢ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲအီၤန့ၣ် တနံၤညါအံၤန့ၣ် တၢ်ကစီၣ်တၢတၢတခါ, လ့က့ၤကိးတၢ်ဒုးယံာ်ဝဲဒၣ်တလါဘျဲၣ်, တလါမ့ၢ်နီၤ, ဒီးပယီၤန့ၣ်သံဝဲဒၣ် 110, ဒီးဘၣ်ဒိဝဲဒၣ် 200 ဘျဲၣ်န့ၣ်လီၤန့ၣ် အဝဲသုးခိၣ်ဒးဘီစံးဘၣ်ဝဲဒၣ် တၢ်ကစီၣ်န့ၣ်လီၤ. အဝဲန့ၣ်တၢတခါ, ဒီးဆူညါတခါန့ၣ် နွါထိကၠံမ့ၢ်နီၤ, နွါထိကၠံန့ၣ် ပ PDF ဖိသ့ၣ်တဖၣ် အဝဲမၤန့ၢ်ဝဲဒၣ်ပယီၤအကျိန့ၣ် အခိၣ် 40 ဘျဲၣ်, ဒီးပယီၤန့ၣ် ဖီၣ်သမူန့ၢ်ဝဲဒၣ်တဘျုးဂၤညါ တၢ်ဂ့ၢ်တၢ်ကျိၤ, ဒီးဆူညါတခါန့ၣ် အဝဲ ခဲအံၤန့ၣ် ဒ်သိးသုးခိၣ်ဆံသူၣ်တဲဝဲအသိးလီၤမ့ၢ်နီၤ, တၢ်တခါလၢအတလၢာ်ပဘူးပစ့ အတလၢာ်ပကပၢၤကဝါဘၣ်န့ၣ် ပမ့ၢ်ဘၣ်မၤဟးဂီၤကွံာ်အီၤန့ၣ် ပမၤဟးဂီၤလၢတဖျးမ့ၢ်အတီၢ်ပူၤသ့လီၤမ့ၢ်နီၤ, ဒီးခဲအံၤန့ၣ် အခဲခ့ဖးန့ၣ် အဝဲ ပယီၤ ခီပညီခးလီၤမ့ၣ်ပိၢ်လံန့ၣ် တၢ်ကစီၣ်အါထီၣ်ဝဲဒီကဒူၣ်ဒီထၢန့ၣ်လီၤ. ဒီးဆူညါတခါန့ၣ် အဝဲယအဲၣ်ဒိးတဲဝဲဒၣ်န့ၣ် မလ့ၡါအတၢ်အိၣ်ဖှိၣ်ဝဲန့ၣ် Donald Trump ကဟဲ, ဒီးတၢ်ဘၣ်ကွၢ်ဆၢၣ်မဲာ်လၢအဝဲန့ၣ်ယိၤဒီးပယီၤအဂီၢ်န့ၣ် ကအိၣ်ထီၣ်ဝဲတခါ, ဒီးဒ်န့ၣ်အသိးန့ၣ် တရူးန့ၣ် အဝဲဃ့က့ၤဝဲဒၣ် ယါဖၠးအခိၣ်ဖးဒိၣ်တဂၤ လၢပှၤကဆှၢန့ၢ်က့ၤအီၤ လၢယိၤဖီၣ်ဃာ်ဝဲမးကိးန့ၣ်မ့ၢ်နီၤ, ခါ, ဒီးဆူမဲာ်ညါတခါန့ၣ် အဝဲ Ukraine န့ၣ် ခဲအံၤန့ၣ်မၤလိာ်ဝဲဒၣ် ကဘီယူၤလၢ Sweden အကီၢ် jet fighter န့ၣ် အဘ့ၣ် 100 ဘျဲၣ်မ့ၢ်နီၤ, နပာ်ပနီၣ်ဝဲဒ် 150, နန့ၣ် ထိလဲမးဝံၤလံန့ၣ် အဝဲ တၢ်ကစီၣ်အါထီၣ်ဝဲဒၣ်န့ၣ်လီၤ. အဃိသတးဒီးတၢ်ကစီၣ်အဂုၤအဂၤစ့ၢ်ကီးန့ၣ် ကပာ်ဝဲဒၣ်တနီၤန့ၣ်လီၤ. ဒီးတၢ်ကစီၣ်လၢယအဲၣ်ဒိးတဲအီၤတၢတၢတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် လ့က့ၤကိးအတၢ်ဒုးလီၤ. လ့က့ၤကိးအတၢ်ဒုးန့ၣ် ပကွၢ်က့ၤလၢပှၤကညီဖိသ့ၣ်တဖၣ် ဆိအခံဆိဆိဆိတုၤလၢလ့က့ၤကိးန့ၣ် တၢ်ဒုးတၢ်ယၤန့ၣ် အဝဲ ဆူၣ်ဒိၣ်မး, ဒီးတၢ်ဒုးတၢ်ယၤန့ၣ်ဆူၣ်ဒိၣ်မးဒီး ပယီၤန့ၣ် အဝဲဃုထၢထီၣ်လိာ်ဝဲအသးန့ၣ် ခီပညီန့ၣ် ဗျူဟာ သၢဘ့ၣ်, ဗျူဟာတဘ့ၣ်န့ၣ် ပှၤ 400, ဒီးဗျူဟာတဘ့ၣ်န့ၣ် ပှၤ 400, ဒီးဗျူဟာသၢဘ့ၣ်န့ၣ် ကအိၣ်ဝဲဒၣ်ပှၤ 1200 န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးလၢတၢ်ဒုးတၢ်ယၤဆူၣ်ဒံးအဃိသတးန့ၣ်န့ၣ် ပယီၤလၢမ့မ့ၢ်လၢ ပကတဲလၢအဗျူဟာမှူးသ့ၣ် ဒ်သိးလၢစစ်ကြောင်းမှူးသ့ၣ်ဒုးတသံဘၣ်. ဘၣ်ဆၣ်သနာ်က့န့ၣ် ဒ်သိးသုးခိၣ်ဒးဘီတဲဝဲဒၣ်တၢ်ကစီၣ်မဟါ လၢ People's Spring ပူၤန့ၣ် တဲဝဲဒၣ်လၢ ပယီၤအသုးန့ၣ် ဘၣ်သ့ၣ်သ့ၣ်န့ၣ် ကသံဒၣ်ဝဲထဲအဝဲန့ၣ်န့ၣ် အသုးရ့ၣ်ခိၣ်တဂၤ, ဒီးမ့မ့ၢ်လၢအပှၤန့ၣ် ကသံဝဲဒၣ်လၢ ပှၤ 140 ဘျဲၣ်တုၤလၢ 150 န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်. ဒီးတကးဒံးဘၣ်န့ၣ် ပယီၤအသုးစ့ၢ်ကီးန့ၣ် လၢပကတဲ လၢပှၤဖီၣ်န့ၢ်မူဒံးအီၤတနီၤ ဒီးဟဲက့ၤဟ့ၣ်လီၤအသးန့ၣ်အိၣ်ဝဲတနီၤ, ဒီး ခီပညီ ပှၤဖီၣ်မူဒံးအီၤန့ၣ်န့ၣ်တနီၤ, ဟဲက့ၤဟ့ၣ်လီၤသးန့ၣ်အိၣ်တနီၤ, ဒီးစံာ်ဖျိးန့ၣ်အိၣ်တနီၤ အိၣ်ဝဲကလုာ်ကလုာ်လီၤ. ဒီးဒ်န့ၣ်အသိးန့ၣ် ပယီၤအသုးတနီၤနီၤခီန့ၣ် တဲဝဲဒၣ်လၢ ခီပညီန့ၣ် ပယီၤအသုးလၢဟဲထီၣ်သ့ၣ်တဖၣ်န့ၣ် မ့ၢ်ဒၣ်ဝဲပှၤကညီလၢအတထီၣ်ဘၣ်တၢ်မၤလိမိၢ်မိၢ်နီၢ်နီၢ်ဘၣ်, ဒီးမ့ၢ်စ့ၢ်ကီးဝဲဒၣ်ပှၤဖိဒံဖိသၣ်သ့ၣ်တဖၣ်လၢအဝဲန့ၣ် တၢ်ဖီၣ်ဆူၣ်န့ၢ်အီၤလၢသုးသ့ၣ်တဖၣ်လီၤ. ဒီးလၢတၢ်ဖီၣ်ဆူၣ်န့ၢ်အီၤလၢသုးဒ်အံၤအဃိသတးဒီး အဝဲကဲထီၣ်ဝဲဒၣ်ပကတဲတၢ်ကီတၢ်ခဲလၢအဂီၢ်, ဒီးဒ်သိးအကထီၣ်ဝဲဒၣ်ကဘူၣ်အဂီၢ်န့ၣ် ပယီၤမီၤစိရိၤသ့ၣ်တဖၣ်န့ၣ် အဝဲဟ့ၣ်ဒုးအီဝဲဒၣ် တၢ်မူၤတၢ်ဘိး ဒီးဟ့ၣ်ဒုးအီဝဲဒၣ်ဒ်သိးသံဝဲရၣ်ဝူၤသ့ၣ်တဖၣ်အါမး, ဒီးတုၤဒၣ်လဲာ်လၢ ပတဲပယီၤအသုးတနီၤနီၤန့ၣ် ပှၤဖီၣ်န့ၢ်န့ၣ် မၤက့ၤအသးထၢမံထၢမး, မၤက့ၤအသး ပကတဲတတုၤလီၤထီၣ်ဘၣ် မၤက့ၤအသး စံးကဝဲၤပျီကဒီ, အခီပညီန့ၣ် မူယံၤမူယီၤ ဒ်န့ၣ်စ့ၢ်မ့ၢ် အဝဲန့ၣ် တၢ်ကစီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးပယီၤဟီန့ၣ် ဒ်သိးလၢအဝဲကထိန့ၢ်က့ၤဝဲဒၣ်ဒီး တချုးလၢ December န့ၣ် အဝဲကမၤန့ၢ်ဝဲဒၣ်တုၤလၢဝီၤလ့ၤ ပကတဲတၢ်ဘၢၣ်စၢၤဝီၤလ့ၤစ့ၢ်ကီးန့ၣ် ဆံးဝဲဒၣ်လၢ ကမၤဝဲဒၣ်ဒ်သိးပကတဲ ရွေးကောက်ပွဲ မ့ၢ်နီၤ, ရွေးကောက်ပွဲ, ဒီးလၢကမၤဝဲဒၣ် ရွေးကောက်ပွဲ အဂီၢ်န့ၣ် အဝဲကျဲတၢ်ဘၢၣ်စၢၤန့ၣ် ကရှဲကွံာ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးန့ၣ် ပယီၤန့ၣ် ထိဝဲဒၣ်သုးကျိၤန့ၣ် ပကတဲလၢအဝဲလဲၤဝဲဒၣ်လၢအရှံမး, တရှံတရှံ ဘၣ်ဆၣ်နာ်က့လၢအၡဟးဝ့ မ့မ့ၢ်လၢကီၢ်ကရ့ၣ်အမ့ၢ်တၢ်မနုၤသ့ၣ်တဖၣ်န့ၣ် ပယီၤအသုးသ့ၣ်တဖၣ်န့ၣ် အဝဲတၢ်ဒုးတၢ်ယၤန့ၣ် ဆဲးကဲထီၣ်ဒံးလီၤအသးလီၤ. လၢပကွၢ်က့ၤလၢ PC အိၣ်တကပၤမ့ၢ်ဂ့ၤ, ဒီးလၢထးကီၢ်ပၤတပၤမ့ၢ်ဂ့ၤ, လၢလာ်ကီၢ်ပၤတပၤ လၢသုးက့ဃုတပၤမ့ၢ်ဂ့ၤန့ၣ် ပယီၤန့ၣ်ဟးတ့ၢ်လီၤဝဲဒၣ်တၢ်လၢကဘီယူၤသ့ၣ်တဖၣ်န့ၣ်တၢ်ဒၣ်လီၤ. အဃိသတးန့ၣ်ဒီး မ့ၢ်ထိဝဲန့ၣ်ထဲလဲၣ်ထဲလဲၣ်ဟီဒီး တၢ်တအိၣ်ဘၣ်လၢတၢ်မဲာ်ညါဒီး ပတသ့ၣ်ညါဘၣ်. ပထံၣ်ဒၣ်လၢတၢ်ကစီၣ်ပာ်ဖျါထီၣ်ဝဲ ဒီးပတဲပူၤဝဲဒၣ်တၢ်ကစီၣ်အခံဒ်န့ၣ်လီၤ. တၢ်ကစီၣ်သ့ၣ်တဖၣ်န့ၣ်ဟီန့ၣ် နမ့ၢ်အဲၣ်ဒိးလဲၤဖးန့ၣ် နဖးဖဲ People's Spring မ့ၢ်ဂ့ၤ တၢ်သ့ၣ်တဖၣ်န့ၣ်အိၣ်လီၤ. ဒ်သိးယတဲတခါန့ၣ်နီၤ အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲပယီၤန့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်ဒ်အံၤအဃိသတးဒီး လၢနွားထိုးကြီးတပၤ, မြင်းခြံ နွားထိုးကြီး လၢမါတလ့တဲတခီပၤ အဝဲန့ၣ်န့ၣ် PDF ပာ်ဖျါထီၣ်ဝဲန့ၣ်လီၤ. ဖဲအပူၤကွံာ်မဟါ တသီလံ အဝဲန့ၣ်ပယီၤသုးန့ၣ်ထိဝဲဒၣ်သုးကျိၤဒီးတၢ်ပ့ဃာ်လၢဒီလါကတီၢ်ပူၤန့ၣ် အဝဲတလါကတီၢ်ပူၤဒီး အဝဲ PDF န့ၣ်က့ၤ ထုးဖှိၣ်ဝၣ်ဖှိၣ်ဝဲဒၣ် ဒ်သိးတၢ်စုကဝဲၤမ့ၢ်ဂ့ၤ တၢ်မနုၤမ့ၢ်ဂ့ၤ တုၤလၢထုးဖှိၣ်ဝၣ်ဖှိၣ်ဝဲန့ၢ်ဝံၤဒီး အဝဲန့ၣ်ပာ်ထီၣ်ဖျါဝဲဒၣ် ခီပညီ စံယ့ကၠိ က့ၤပာ်ဖျါထီၣ်ဝဲဒၣ်ဒ်သိးလၢ ခီပညီန့ၣ် တလါဂီၤန့ၣ် ခီပညီတၢ်န့ၢ်ဂံၢ်န့ၢ်ဘါန့ၣ်ထဲလဲၣ် တၢ်လီၤတူာ်လီၤကာ်န့ၣ်ထဲန့ၣ် န့ၣ်အဝဲက့ၤပာ်ဖျါန့ၣ်လီၤ. ဒီးဖဲအဝဲပာ်ဖျါထီၣ်န့ၣ် စံးဝဲဒၣ်တၢ်ကစီၣ်လၢပယီၤအသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ် ဘၣ်ဆၣ်န့ၣ်သးပ့ၤအီၤဖဲလၢတလါပှဲၤထီၣ်အလီၢ်ခံန့ၣ် အဝဲန့ၣ်န့ၣ် ပကတဲဘၣ်ကဖးသ့ၣ်တဖၣ်န့ၣ် ထုးထီၣ်လံာ်ထုးထီၣ်လဲၢ် မါတလ့ PDF သ့ၣ်တဖၣ်န့ၣ် အဝဲစံးဝဲဒၣ်လၢ ပကတဲလဲၣ် ပယီၤန့ၣ်ထိဝဲဒၣ်သုးကျိၤန့ၣ် ခဲလၢာ်န့ၣ် ကသံဝဲဒၣ်ပှၤဖးအါညါ, ကသံလၢ သုးကျိၤန့ၣ်ထိဝဲဒၣ်တဘိန့ၣ် ကအိၣ်ဝဲဒၣ်ပှၤ 200, နာ်က့န့ၣ် ထဲအသံန့ၣ် ကအိၣ်ဝဲဒၣ်လၢပှၤ 70 80 ထီၣ်ဘးလၢ 100, ဒီးအဝဲန့ၣ်န့ၣ် ဘၣ်ဒိဘၣ်ထံးစ့ၢ်ကီး အါအါဂီၢ်ဂီၢ် အဃိသတးန့ၣ်ဒီး အဝဲတုၤလၢ ဘၣ်ဂုၤက့ၤခံနံၣ်အိၣ်ဒီး အဝဲန့ၣ်သုးကျိၤဒီဘိန့ၣ် အဝဲပျိးဝဲဒၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တခါ ဒီးပကွၢ်က့ၤလၢကၠီဖၠူၣ်တပၤစ့ၢ်ကီး ကၠီဖၠူၣ်န့ၣ် ပယီၤအသုးသ့ၣ်တဖၣ်န့ၣ် ဒ်သိးလၢအဝဲန့ၣ်ကၠီဖၠူၣ်န့ၣ် ကမၤဝဲဒၣ် ရွေးကောက်ပွဲ လိၤလိၤလၢ်လၢ် ခီပညီန့ၣ် ပကတဲ free န့ၣ် ကမၤဝဲဒၣ်တဘျ့အဂီၢ်န့ၣ် အဝဲဘၣ်ထိဝဲဒၣ် သုးကျိၤလီၤ. ဖဲလၢထိသုးကျိၤအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ထိသုးကျိၤ ထိထိသုးကျိၤဒီး အဝဲန့ၣ်လဲၤလဲၤလဲၤထိဝဲဒၣ်တဘျုးဝီညါ, ထိဝဲဒၣ်တန့ၢ်လၢၤဘၣ်ဒီး ဖဲမဟါတနံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Western News ပာ်ဖျါဝဲဒၣ်လၢ ပယီၤန့ၣ်ခးဝဲဒၣ် ကျိဒိၣ်ဒိၣ်မုၢ်မုၢ် ဒီး အဝဲန့ၣ်ခးစ့ၢ်ကီးလၢယံာ်တၢ်မ့ၢ်ဂ့ၤ, ပကတဲကိတၢ်မ့ၢ်ဂ့ၤ လ့ၣ်တၢ်မ့ၢ်ဂ့ၤန့ၣ် တကဲတဲတပျဲၢ်ထဲမ့ၢ်နီၤ တဘျီဃီန့ၣ်ထီၣ်ဝဲဒၣ် ဘၣ်ဆၣ်သနာ်က့န့ၣ် မၤဝဲဒၣ်န့ၣ်တန့ၢ်ဘၣ်. ဒီးအဝဲခဲအံၤန့ၣ် သူန့ၢ်က့ၤဝဲဒၣ်ကျိဖးဒိၣ်ဒီး drone ဒီးကဘီယူၤသ့ၣ်တဖၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢ AA အခိၣ်အနၢ် လၢအမ့ၢ်ဝဲဒၣ် သုးခိၣ်ထိမၠၣ်နဲၣ်န့ၣ် အဝဲမဟါကိၣ်န့ၣ် ကွဲးပာ်ဖျါဝဲဒၣ်လၢ ခီပညီန့ၣ် တိၢ်လိဝဲဒၣ် UN အပှၤ လၢအဝဲန့ၣ် အဲၣ်ဒိးဟဲဃုသ့ၣ်ညါဝဲဒၣ် တၢ်ဂ့ၢ်တၢ်ကျိၤဘၣ်ဃးလၢ ပှၤဟဲမၤသံ ဘၣ်ဃးလၢအဝဲန့ၣ် ပကတဲလၢ genocide, ethnic cleansing အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲကြၢးဝဲဒၣ်လၢ အဝဲတိၢ်လိာ်ဝဲဒၣ် UN လၢကဘၣ်ဟဲလီၤသမံသမိး ဒီးကဘၣ်ဃုသ့ၣ်ညါဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤတပၤ လၢအတၢ်တိၢ်လိာ်ဒ်န့ၣ်အဃိသတးဒီး ကကဲထီၣ်ဝဲဒၣ် ခီပညီန့ၣ် တၢ်ခွဲးတၢ်ယာ်လၢ ပကတဲ international အတၢ်ဆီၣ်ထွဲမၤစၢၤန့ၣ် ဘၣ်သ့ၣ်သ့ၣ်လၢပှၤမ့ၢ်ဃုသ့ၣ်ညါန့ၣ် အဝဲန့ၣ်ကန့ၢ်ဝဲဒၣ်တခါ, ဒီးအဝဲတၢ်ဆီၣ်ထွဲမၤစၢၤန့ၣ် အဂံၢ်ဘါကဆူၣ်ထီၣ်ဝဲဒၣ်တခါ ဒီးဖဲန့ၣ်န့ၣ် platform န့ၣ် ကအိၣ်ထီၣ်ဝဲဒၣ်အသီတဘ့ၣ်သ့သ့မ့ၢ်နီၤ. အဃိသတးန့ၣ်ဒီးလၢ ဒ်သိးဝဲပမိၢ်ပပၢ်ပခိၣ်ပနၢ်စ့ၢ်ကီး ဘၣ်ထွဲဘၣ်ဃးဒီး အဝဲန့ၣ်န့ၣ် ဒ်သိးတၢ်ဟူထီၣ်သါလီၤလၢ casino မ့ၢ်ဂ့ၤ, gambling မ့ၢ်ဂ့ၤ, fraud မ့ၢ်ဂ့ၤ, တၢ်ဂ့ၢ်တၢ်ကျိၤကလုာ်ကလုာ်သ့ၣ်တဖၣ်န့ၣ် ဆိကမိၣ်သးမ့ၢ်အိၣ်ထီၣ်ကျဲ လၢအဝဲန့ၣ် အထူစံးစံးယ့ လၢပှၤကဘၣ်ဟဲ ပာ်ဖှိၣ်ထံၣ်လိာ်ကန့ၣ်ဒုးကဂ့ၤတဘိနီၤ. အဝဲန့ၣ်ဟီဒီးမ့ၢ်ဒၣ်လၢ ယတၢ်ပာ်သးလီၤမ့ၢ်နီၤ တခါ. ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ တၢ်ကစီၣ်န့ၣ် ဟးထီၣ်လၢမဟါလံ, အဝဲန့ၣ်ဟးထီၣ်လၢယိၤတၢ်ကစီၣ်ဝံၤမးဒီး အဝဲပှၤက့ၤ translate က့ၤလၢပယီၤကျိာ်, နလၢပယီၤကျိာ်ဟီန့ၣ် အဝဲ လၢစီအစးတၢ်မနုၤဒုးတအိၣ်ဘၣ် နာ်က့န့ၣ် ပှၤက့ၤကွဲးဒၣ်န့ၣ် ကွဲး translate ဒၣ်ပယီၤကျိာ်န့ၣ်လီၤ. ဒီးအဝဲန့ၣ်န့ၣ် တၢ်ဂ့ၢ်ခဲအံၤန့ၣ် ခီပညီဖးဘံဘူစၢၤသၢဒ်သိးသုးခိၣ်တ့ၢ်ဝ့စံးဝဲအသိးလီၤ. ဘံဘူစၢၤသၢလီၤ. ဒီးတၢ်ကစီၣ်န့ၣ် ဟးထီၣ်ဝဲဒၣ်တနီၤနီၤလၢ ခဲအံၤန့ၣ် အဝဲခဲခဲဖးန့ၣ် ခီပညီန့ၣ် ညံနဲလိာ်အသး ပကတဲလၢ BGF မ့ၢ်ဂ့ၤ, ဒီးဒ်သိးလၢ စစ်တပ် မ့ၢ်ဂ့ၤ သ့ၣ်တဖၣ်ဒီး အဝဲညံနဲလိာ်အသး ခီပညီန့ၣ် ပအဲၣ်ဒိးတဲလၢအဝဲသ့ၣ်တဖၣ်န့ၣ် ညံနဲ ခီပညီန့ၣ် တဲသကိး တဲပ့ၤဝဲသးနီၤ, တဲပ့ၤဝံၤတဘျီဃီန့ၣ် အဝဲ ကဲတလီၤဆီဘၣ် မဟးဂီၤဃီ, အဘီန့ၣ်တဲဝဲဒၣ်လၢ ယိၤအခိၣ်တဂၤတဲဖျါဝဲဒၣ်မဟါဖဲတၢ်ကစီၣ်ပူၤန့ၣ် တဲဒၣ်လၢ အဝဲန့ၣ်န့ၣ် ဖဲမုၢ်ဟါလီၤမဟါန့ၣ် 6 နၣ်ရံၣ်ဘျဲၣ်န့ၣ် ပှၤခးအီၤလံဒီး ပှၤခးအီၤ ခီပညီန့ၣ် တၢ်သူၣ်ထီၣ်တနီၤနီၤန့ၣ် ဟးဂီၤဝဲဒၣ်အါမး, ဒီးတနီၤနီၤဒုးအိၣ်ဒံး အဝဲန့ၣ်တၢ်ကစီၣ်ပာ်ဖျါဒၣ်ဒ်န့ၣ်, ဘၣ်ဆၣ်ဒီး မ့မ့ၢ်လၢပှၤအါဂၤန့ၣ် ဆိကမိၣ်တၢ်လံာ်လဲၢ်ဒီး ပှၤကွဲဝဲအိၣ်ကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢတၢ်ကစီၣ်န့ၣ် ကွဲဒၣ်လၢဒ်သိး ပကတဲ BGF သုးခိၣ်သုးနၢ်လၢအဒိၣ်သ့ၣ်တဖၣ်န့ၣ် ခဲအံၤန့ၣ် အဝဲပကတဲလၢပယီၤ ကဟ့ၣ်အီၤတၢ်ခွဲးတၢ်ယာ်လၢ ခီပညီန့ၣ် ကအိးထီၣ်ဝဲဒၣ်ခိၣ်လိာ်ကွဲ, ခီပညီန့ၣ် ကအိးထီၣ်န့ၢ်ဝဲဒၣ်လၢ ခီပညီန့ၣ် ကဘၣ်ဃ့ၢ်ဖဲလဲၣ် ကဘၣ်စံၣ်ဖဲလဲၣ် ကဘၣ်လဲၤဖဲလဲၣ်န့ၣ် ကျဲအိၣ်မးနီၤ, ကျဲအိၣ်. အဃိသတးန့ၣ်ဒီး အဝဲသ့ၣ်အီၤဒုး ကဘၣ်ဒီသဒၢဃာ်သးဒ်န့ၣ်တခါ, ဒီးတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ဒ်သိးလၢအဝဲန့ၣ်န့ၣ် ကျဲလၢအလီၢ်ဝဲဒၣ်ဆူကီၢ်ကရံၣ် ဒီးက့ၤလီၤဆူ ဖးအါ အန့ၣ်စ့ၢ်ကီးန့ၣ် အဝဲသ့ၣ်တၢ်ကအိးထီၣ်န့ၢ်လၢအဂီၢ်လီၤန့ၣ် အဝဲ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဘၣ်မနုၤဃိလၢပယီၤန့ၣ် ပှၤသူသးဝဲအါဂၤလၢ ဘၣ်မနုၤဃိလၢပယီၤန့ၣ် အဝဲဘၣ်ခးဝဲဒၣ် casino ဝဲလဲၣ် တယီၤလၢတရူးဘၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဒီဒူၣ်မး. ခဲအံၤန့ၣ် ပယီၤအဝဲန့ၣ်တရူးအ တထ့တဂၤလၢအဝဲန့ၣ်ယိၤဖီၣ်န့ၣ် ခဲအံၤန့ၣ် ယိၤအဆ့န့ၣ်ယိၤ တဂၤန့ၣ်တဲဖျါထီၣ်ဝဲလံ. အဝဲပှၤလၢအဖီၣ်န့ၢ်ဝဲန့ၣ် အခီပညီန့ၣ် ကဘၣ်က့ၤဆှၢဝဲဒၣ်ဆူ အဝဲကီၢ်ပယီၤ ကဘၣ်ဆှၢကဒါက့ၤဝဲဒၣ်ဆူတရူးကီၢ်လီၤ. အခီပညီန့ၣ် ကလွဲကဒါက့ၤဝဲဒၣ်ဆူတရူးအအိၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ အတဲဖျါ နာ်က့န့ၣ် မ့ၢ်တုၤလၢတလွဲဒၣ်လၢတရူးအအိၣ်န့ၣ် ကဲထီၣ်ဝဲဒၣ်တၢ်လီၤဘၣ်ယိၣ်သးအုးဒိၣ်မးလၢ BGF အဂီၢ် ဒ်သိးအဝဲန့ၣ် မ့ၢ်ခွဲးဖျါအီၤတၢ်ဂ့ၢ်တၢ်ကျိၤန့ၣ် ခီပညီကပာ်ထွဲဒီးမတၤလဲၣ်မတၤလဲၣ်န့ၣ် ကအိၣ်တခါ. ဒီးဒ်န့ၣ်အသိးန့ၣ် ဖဲမဟါတနံၤန့ၣ် ယတဲလၢယိၤအပှၤန့ၣ် ပာ်ဝဲဒၣ်နွံဂၤ ပှၤခိၣ်ပှၤနၢ် ပှၤဂဲၤထံရူၢ်ကီၢ်သဲးတထ့တကၠွဲၣ်သ့ၣ်တဖၣ်န့ၣ် ဒီးအဝဲတနံၤညါအံၤန့ၣ် ယထံၣ်လၢတၢ်ကစီၣ်ဟးထီၣ်ဝဲဒၣ်လၢ အဝဲန့ၣ်န့ၣ် လၢအလီၢ်အလၤမ့ၢ်နီၤ ခီပညီန့ၣ် ပကတဲလၢ financial ဘၣ်ဃးလၢ ပကတဲလၢ အဝဲန့ၣ်ကျိၣ်စ့ ကျိၣ်စ့စရီဒ်သိးပှၤဖီၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ် ခဲအံၤန့ၣ် အဝဲပှၤထုးထီၣ်ကွံာ်အီၤလံန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် အဝဲဒုးဆိကမိၣ်သးလၢ တဲဝဲဒၣ်လၢတရူးအပှၤဒ်သိးအထံၣ်သမါမ့ၢ်ဂ့ၤ တထ့တကၠွဲၣ်မ့ၢ်ဂ့ၤသ့ၣ်တဖၣ်န့ၣ် ခဲအံၤန့ၣ် တၢ်ဆီတလဲကွံာ်အလီၢ်လံ. ခီပညီန့ၣ် ပှၤထုးထီၣ်ဒီး ခီပညီန့ၣ် ပှၤဆှၢသု ဖဲညါသူဆူၣ်မ့ၢ်ဂ့ၤ ပှၤဆှၢသု ပကတဲလၢ တၢ်လီၢ်လၢအဝဲန့ၣ် တ့ဃာ်ဝဲဒၣ်လၢကအိၣ်ဘံၣ်အိၣ်ဘၢ ကအိၣ်ဒီသဒၢသးအဂီၢ်န့ၣ် အိၣ်ပာ်လံမ့ၢ်နီၤ. အဃိသတးန့ၣ်ဒီး မ့မ့ၢ်ဒ် ဘၣ်ဖုးန့ၣ်သၢပျၢၤခီန့ၣ် ဆူမဲာ်ညါန့ၣ် အဝဲသ့ၣ်တဖၣ်န့ၣ် ကဟူးဂဲၤဝဲဒၣ်ဒ်လဲၣ် ဒီးကလဲၤက့ၤဝဲဒၣ်ဒ်လဲၣ်ခီဒီး အဝဲမ့ၢ်ဝဲဒၣ်တၢ်တခါလၢ ခါဆူမဲာ်ညါအတၢ်ပိာ်ထွဲအ consequence န့ၣ် ကအိၣ်ဒီဒူၣ်ဒီထၢလီၤမ့ၢ်နီၤ. ဒီးအဝဲန့ၣ်န့ၣ် တၢ်ဘၣ်ယိၣ်အဝဲန့ၣ်န့ၣ် ကဲထီၣ်သးဒ်လဲၣ်န့ၣ် ယထံၣ်ဝဲဒၣ်လၢ ပှၤကွဲးလံာ်မဟါတဂၤ နပှၤကွဲးဝဲဒၣ် article လီၤမ့ၢ်နီၤ. ကွဲးဝဲဒၣ်ခဲအံၤန့ၣ် တၢ်လၢယိၤန့ၣ် အဝဲမ့ၢ်တၢ်တခါလၢတၢ်လီၤဘၣ်ယိၣ်လၢအဂီၢ်ဒ်လဲၣ်န့ၣ် ဖဲမဟါကိၣ်လၢအပူၤကွံာ်န့ၣ် နမ့ၢ်ကွၢ်ထံလၢယိၤကီၢ်ကၠီၣ်တဲၣ်န့ၣ် မ့ၢ်ဝဲဒၣ် အမဲရကၤအသိၣ်အမှံလီၢ်လံၤလၢပျၢၤလၢကစၢၢ်လီၤ. ဘၣ်ဆၣ်ဒီးဖဲတၢ်ဘၢၣ်စၢၤန့ၣ် အဝဲန့ၣ်န့ၣ် ခီပညီလဲၤပာ်ဖှိၣ်မၤသကိးဝဲဒၣ်တရူး မ့ၢ်အိၣ်ဖးအါညါမး. နာ်က့ဟီန့ၣ် လၢတၢ်အိၣ်သးအဃိသတးန့ၣ်န့ၣ် Donald Trump န့ၣ် ဟဲမ့ၢ်တုၤဝဲဒၣ်လၢ Malaysia န့ၣ် ဘၣ်သ့ၣ်သ့ၣ်လၢ အဝဲပကတဲလၢ အသိၣ်အမှံသ့ၣ်တဖၣ်န့ၣ် ကက့ၤဖှဲးထီၣ်ကဒါဝဲ, ဒီးမ့ၢ်တုၤလၢအဖှဲးထီၣ်ကဒါက့ၤဝဲဒၣ် အသိၣ်အမှံလံန့ၣ်န့ၣ် အဝဲဘၣ်ဃးလၢ online cable တၢ်ဂ့ၢ်န့ၣ် ကမၤလီၤတံၢ်လီၤဆဲးဝဲဒိၣ်ထီၣ်တကဲး, ဒီးမ့ၢ်မၤလီၤတံၢ်လီၤဆဲးဝဲဒၣ်ဒိၣ်ထီၣ်လံတကဲးန့ၣ် လၢတရူးအဂီၢ်မ့ၢ်ဂ့ၤ, ဒီးလၢကၠီၣ်တဲၣ်အဂီၢ်မ့ၢ်ဂ့ၤ, ကီၢ်ပယီၤအဂီၢ်မ့ၢ်ဂ့ၤန့ၣ် ပကတဲကကဲထီၣ်ဝဲဒၣ်တၢ်တခါလၢ အဝဲန့ၣ် challenge အစ့ၢ်ကီးမူတခါလီၤ. အဃိသတးန့ၣ်န့ၣ် ကၠီၣ်တဲၣ်အထံခိၣ်ကီၢ်နၢ်သ့ၣ်တဖၣ်န့ၣ် မ့ၢ်အဝဲန့ၣ်ကလဲၤဃုက့ၤဝဲ အတံၤအသကိးလၢ အမဲရကၤ မ့ၢ်ကဃုဝဲဒၣ်လၢ ပကတဲတရူးဧါခီဒုး အဝဲဒိးသန့ၤအသးလၢအ diplomacy အဖီခိၣ်လီၤမ့ၢ်နီၤ. ခီပညီန့ၣ် တဲသကိးတၢ် ဒီးအိၣ်ဒီးတၢ် ခီပညီန့ၣ် အတၢ်ဘၣ်ထွဲဒီးသးက့တမၤက့ တခီပၤန့ၣ် မီၤသီမီၤလါသ့ၣ်တဖၣ်န့ၣ် အဝဲအတၢ်ကအိၣ်ဝဲဒၣ်အကျိၤအကျဲဒ်လဲၣ်ဒ်လဲၣ်ခီဒီး အဝဲသ့ၣ်တဖၣ်ဒီးယိၤဒုးမၤဝဲဘၣ်လီၤမ့ၢ်နီၤ. အဝဲန့ၣ်တခါ ဒီးပကွၢ်က့ၤလၢ ကီၢ်ပယီၤန့ၣ် ခီဖျိလၢတၢ်ဂ့ၢ်ဒ်အံၤအဃိသတးန့ၣ် နကွၢ်လၢ Salween Press ကွဲးလီၤဝဲဒၣ်န့ၣ် ခီဖျိလၢ အဝဲတၢ်ဂ့ၢ်ယဲၢ်ထံၣ်လၢ အာဆီယံ ဃံထီၣ်ဝဲဒၣ်န့ၣ် တမၤထွဲနီတထံၣ်ဘၣ်. ဒီးတမၤထွဲဒၣ်နီတထံၣ်ဘၣ်အမဲာ်ညါန့ၣ် လၢခီန့ၣ် ဒ်သိးဟဲတ့ၢ်လီၤဘူၣ်မ့ၢ် ဟဲတ့ၢ်လီၤယါမ့ၢ်ဂ့ၤ ဒ်သိးပကတဲ ကမၤဒၣ် ငြိမ်းချမ်းရေး လၢ NCA အနံၣ် 10 ပှဲၤထီၣ် ဖဲ NCA အနံၣ် 10 ပှဲၤထီၣ်အနံၤန့ၣ် အဝဲပထံၣ်ဘၣ်လၢဟးခးလီၤဝဲဒၣ်ဘိန့ၣ် တအါန့ၢ်တၢ်လီၤလးတီၤလါဆံဘၣ်မ့ၢ်နီၤ. အဃိသတးန့ၣ် ပှၤဘၣ်သံဘၣ်ပှၢ်ဝဲဒၣ် အါအါဂီၢ်ဂီၢ် ပှၤဘၣ်ဒိဘၣ်ထံး ပကွၢ်ဒ်သိးသုးက့တၢသ့ၣ်တဖၣ်န့ၣ် ဟဲခးလီၤဝဲဒၣ်တၢ် ဒီးကၠိဖိကီၢ်ဖိသ့ၣ်တဖၣ်န့ၣ် ဘၣ်ဒိပှၤလၢအဆံ ဘၣ်ဒိပှၤလၢအသံပှၤလၢအဂၤဂၤမ့ၢ်နီၤ. အဃိသတးန့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ မ့ၢ်အီၤလဲၤန့ၣ်ပျံၤလီၤသးဒ်န့ၣ် ဒီးခဲအံၤန့ၣ် အဝဲကဂဲၤလိာ်ကွဲဒၣ်လၢ အခီပညီန့ၣ် တၢ်ကျါန့ၣ် ကခါဟးဂီၤဝဲတနီၤ ကပာ်တ့ၢ်ဝဲတနီၤ ဒီးမ့ၢ်တုၤလၢခါဟးဂီၤပာ်တ့ၢ်မၤဝဲဒၣ်ဒ်လဲၣ်ဘျီန့ၣ် အဝဲကကၠီပျးဝဲဒၣ်လၢတၢ်မဲာ်ညါလၢဒ်သိးလၢ ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ပ ခီပညီန့ၣ် ပ အဲၣ်ဒိးတဲလဲၣ် ပမၤဟးဂီၤလံ တၢ်လၢသုသးလီၤန့ၣ် ပမၤဟးဂီၤလံ နသုကဘၣ်တူၢ်လိာ်က့ၤပှၤ လၢသုကဘၣ်ပာ်ဖှိၣ်မၤသကိးတၢ်ဒီးပှၤန့ၣ်လီၤန့ၣ် အဝဲတၢ်လၢပအဲၣ်ဒိး ပာ်ဖျါစ့ၢ်ကီးတခါန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပမ့ၢ်ကွၢ်က့ၤလၢယူရိတခီပၤန့ၣ် ထံကီၢ်သ့ၣ်တဖၣ် အဝဲ တဖုဒီးတဖု တကရၢဒီးတကရၢန့ၣ် နးဂူာ်ယၤဂူာ်လီၤ ဆၢကတီၢ်ခဲအံၤန့ၣ်. ဒီးပကွၢ်က့ၤလၢ Ukraine န့ၣ် ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဒုးတၢ်ယၤဖးအါညါ, နဒီးဘၣ်ကွၢ်ဆၢၣ်မဲာ်ဒံးဘၣ်ဆၣ်သနာ်က့န့ၣ် ခဲအံၤန့ၣ် အဝဲလဲၤထိဝဲဒၣ်လက်မှတ်ဒီး အဝဲန့ၣ်န့ၣ် Sweden အပဒိၣ် ထိဝဲဒၣ်လက်မှတ်ဒီး Sweden အပဒိၣ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢအဝဲကတဲာ်ကတီၤအသးလၢ ခီပညီန့ၣ် ထိဝဲဒၣ်န့ၣ် Sweden အပဒိၣ်န့ၣ် ရၤလီၤတယၤဝံၤနီၤ ခီပညီန့ၣ် ကပှ့ၤဝဲဒၣ် Sweden အကဘီယူၤလၢ jet fighter န့ၣ် အစှၤကတၢၢ်န့ၣ် အဘ့ၣ် 100 ဒီးတုၤလၢ 150 န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါန့ၣ်လီၤ. ပကွၢ်ဒ်သိးအဝဲန့ၣ်န့ၣ် အ့ဒိနီၡါမဟါကိၣ်န့ၣ် အဝဲပှ့ၤဝဲဒၣ်တရူးအကဘီယူၤန့ၣ် အိၣ်ဝဲဒၣ် ခီပညီန့ၣ် ပှ့ၤဝဲဒၣ်တရူးအကဘီယူၤဝဲန့ၣ်န့ၣ် တၢ်အိၣ်ဝဲဒၣ် အဘ့ၣ် 40 ဘျဲၣ်မး. အဃိသတးန့ၣ်န့ၣ် တၢ်လၢထံဂုၤကီၢ်ဂၤသ့ၣ်တဖၣ်န့ၣ် အဝဲမ့ၢ် project သ့ၣ်တဖၣ်န့ၣ် project ဖးဒိၣ်မး. ခီပညီမ့ၢ်မၤန့ၣ် ခီပညီတၢ်တိာ်ကျဲၤသ့ၣ်တဖၣ်န့ၣ် အတၢ်အီၣ်မ့ၤတဆီတဆီဒီးမၤဝဲဒၣ်န့ၣ် လီၤဘီလီၤမုၢ်ဒိၣ်မးမးနီၤ. အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်တခါလၢ မ့မ့ၢ်အဖုလၢ Sweden မ့ၢ်ဆါန့ၢ်ဘၣ်ဖု ပကတဲ Ukraine အတၢ်စုကဝဲၤပှဲၤန့ၣ်န့ၣ် လၢ Russia ဃီန့ၣ် ကဟူးဂဲၤဒ်လဲၣ် ဒီးကထုးဒီးအတၢ်ဆိကမိၣ်ဒ်လဲၣ် ဒီးကမၤဝဲဒ်လဲၣ်ဃီဒီး အဝဲဒိးသန့ၤလီၤအသးလၢအဝဲသ့ၣ်တဖၣ်အတၢ်ဟူးတၢ်ဂဲၤ ဒီးတၢ်ပာ်သူၣ်ပာ်သးအဖီခိၣ်န့ၣ်လီၤ. ဒီးပကွၢ်ခဲအံၤန့ၣ် Ukraine အဟဲအဝဲန့ၣ် Russia အကီၢ်ခိၣ်န့ၣ် Putin န့ၣ် အဝဲခဲအံၤန့ၣ်မၤဒၣ် ခဲအံၤန့ၣ်မၤ စစ်ရေး မ့ၢ်နီၤ, စစ်ရေး န့ၣ် တမၤလၢၤဝဲဒၣ်လၢပကတဲမုၢ်ဆ့ၣ်မုၢ်ဂီၤပတီၢ်လၢၤဘၣ်. ခဲအံၤန့ၣ်မၤဝဲဒၣ်လၢ ခဲအံၤန့ၣ်မၤဒၣ်လၢ nuclear military exercise လံ. အဃိသတးန့ၣ် အပတီၢ်ထီလီၤကွ့ၢ်ကွ့ၢ်လီၤမး. အဃိသတးန့ၣ်ဒီး မ့ၢ်ကွၢ်က့ၤလၢအဝဲန့ၣ် အတၢ်ဒိကနၣ်ဝဲဒၣ်အမဲရကၤ တၢ်မံတအိၣ်တၢ်နီတမံၤဘၣ်. ခီပညီန့ၣ် နၤကျၢၤယၤကျၢၤ နၤဘူးယၤဘူးလီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၣ်လီၤ. ဒီးဆူညါတခါန့ၣ် ပအဲၣ်ဒိးတဲဒ်လဲၣ်န့ၣ် Venezuela န့ၣ် အမဲရကၤတဲအီၤလၢ ခီပညီန့ၣ် သုမၤတၢ်မူၤတၢ်ဘှီး ဒီးပကဟံးသုအဂ့ၢ်ဝီဒ်အံၤ သုကဘၣ်မၤဒ်အံၤဒ်အံၤ အကလုာ်ကလုာ်. ဘၣ်ဆၣ်သနာ်က့န့ၣ် အကီၢ်ခိၣ်န့ၣ် တဲလီၤတၢ်ဖဲအပူၤကွံာ်မဟါတသီလီၤ. အဝဲတဲဒၣ်လၢ ခီပညီသးထံသးကီၢ်န့ၣ် ခဲအံၤန့ၣ် မ့မ့ၢ်လၢ ယူၤ ခီပညီန့ၣ် သးတပျံၤအမဲရကၤဘၣ်. ဘၣ်မနုၤလဲၣ်န့ၣ် သး တၢ်စုကဝဲၤလၢအဝဲန့ၣ်န့ၣ် အခးလီၤတ့ၢ်ဝဲဒၣ်ကဘီယူၤ ပကတဲလၢ air defense တၢ်သ့ၣ်တဖၣ်န့ၣ် ခဲအံၤန့ၣ် သးပှ့ၤဃာ်ဝဲဒၣ်လၢ Russia အအိၣ်န့ၣ် တဲဝဲဒၣ်တၢ်အိၣ်ဝဲဒၣ် ယဲၢ် ခီပညီန့ၣ် 5000 လံမး. ခီပညီ 5000 ဒုး နဆီလီၤလၢပီၣ်လဲၣ်ကၢၢ်နံၤဒုး ခီပညီဒုး တလံလီၤမးနီၤ. ဘၣ်ဆၣ်နာ်က့အမဲရကၤဃီဒုး ပှၤကဆီလီၤဧါဒ်လဲၣ်ဧါဃီဒုး တိၢ်တဘၣ်ဘၣ်မးနီၤ. အဝဲန့ၣ်ဃီဒုး အတၢ်သံတၢ်ဘၣ် အတၢ်ခူသူၣ်ဃီဒုးအိၣ်လီၤမး. အဝဲန့ၣ်ဒီးမ့ၢ်တၢ်တခါလၢအဟ့ၣ်ပလီၢ်ဝဲဒၣ် ဟီၣ်ခိၣ်တၢ်ဒုးသၢဘျီတဘျီန့ၣ် ကစးလီၤ. မ့ၢ်ကွၢ်လၢယူရိၣ်တဖၣ်န့ၣ် တၢ်ဖ့ၣ်ဆၢဒ်အံၤအဃိသတးဒီး မ့ၢ်ဒၣ်ခီပညီန့ၣ် ဟဲကိၢ်ထီၣ်တကဲတကဲတကဲ လၢဆူမဲာ်ညါအဂီၢ်န့ၣ်လီၤန့ၣ် အဝဲဒၣ်လၢပအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢအပူၤကွံာ်မဟါကိၣ်တယံာ်ဒံးဘၣ် အဝဲ ထံကီၢ်တဘ့ၣ်တဘ့ၣ်တဘ့ၣ်န့ၣ် အဝဲဆါလီၤတၢ်စုကဝဲၤမၤစၢၤလိာ်သး ဘၣ်ဆၣ်သနာ်က့လီၤဆီဒၣ်တၢ်လၢ အဝဲန့ၣ် British အဝဲန့ၣ် England မ့ၢ်နီၤ ပှၤအင်္ဂလိပ်ဖိန့ၣ် အဝဲစးထီၣ်လၢဟီၣ်ခိၣ်တၢ်ဒုးခံဘျီတဘျီဝံၤန့ၣ် အဝဲ project ဖးဒိၣ်လၢကမၤထီၣ်ဝဲဒၣ် ဒ်သိး ကဘီယူၤကပှ့ၤ ကမၢခီပနံာ်ကတ့ထီၣ်န့ၣ် အါအါဂီၢ်ဂီၢ်န့ၣ်တအိၣ်ဘၣ် တၢ်ကစီၣ်တဲဝဲဒၣ်. နာ်က့န့ၣ် ခဲအံၤန့ၣ် လီၤဆီဒၣ်တၢ်လၢ 2025 အပူၤန့ၣ် အဝဲကွဲးထီၣ်ဝဲဒၣ် project လၢအဝဲန့ၣ်ကမၤအါထီၣ်ဝဲဒၣ် ပကတဲကဘီဒုးသုးလၢပတီၢ်ထီ လၢတီန့ၢ်ဃုာ်ဝဲဒၣ်န့ၣ် nuclear သ့ၣ်တဖၣ်န့ၣ် တဒါစ့ၢ်မ့ၢ်နီၤ 12 ဘ့ၣ်. အဃိသတးန့ၣ် တၢ်ဒိၣ်န့ၣ် မ့ၢ်တၢ်လီၤပျံၤလီၤဖုးဖးဒိၣ်လီၤမ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲ ပအဲၣ်ဒိးပာ်ဖျါနီၤ. တလီၢ်ခံကတၢၢ်န့ၣ် ယအဲၣ်ဒိးတဲဒ်သိး ဆၢကတီၢ်ခဲအံၤဒုး ပဝဲလၢပှၤကညီဖိသ့ၣ်တဖၣ်ဒုး အိၣ်လၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်နီၤ, အဝဲန့ၣ် တၢ်ကိၢ်တၢ်ဂီၤ ခီဒုးတအိၣ်ထဲန့ၣ်ဘၣ်ဒီး ကိၢ်တၢ်ဒုးတအါက့ၤဘၣ်ဒီး ပျံၤတၢ်ဒုးတဒိၣ်က့ၤဘၣ်. နာ်က့န့ၣ် မ့ၢ်ထဲတမံၤလၢမူခိၣ်ကလံၤသီၣ်ဂီၤ မူခိၣ်မူဒါဘၣ်ကလီၤဘၣ်စးထီၣ်ဒ်အံၤတကဲ တၢ်ကပီၤဒ်အံၤတကဲအီၤဒီး ဆိကမိၣ်သးလၢပယီၤနာ်က့န့ၣ် အဝဲန့ၣ် ကသူအါထီၣ်ဝဲကလံၤကျါလီၤ. ဒ်သိးအီၣ်လ့ၤဒွ့ sorry ကၠီၣ်စီၤလ့ၤစံးဘၣ်အသိးလီၤ. ကတိၤဆူၣ်ထီၣ်ဒ်ဆိကမိၣ်သးလၢ အဝဲန့ၣ်ကမၤလီၤ. အဃိသတးန့ၣ်ဒီးမ့ၢ်ဒၣ်တၢ်ဟ့ၣ်ပလီၢ်လိာ်သး ကဒဲကဒဲလၢပဝဲကညီဖိန့ၣ်လီၤ. ဝဲပတဲဒုးပတဲဒၣ်လၢပှၤကညီကျိာ်လီၤ. ဒီးတၢ်လၢယတဲအီၤသ့ၣ်တဖၣ်န့ၣ် အိၣ်ဒၣ်လၢပှၤကွဲးဃာ်လၢပယီၤကျိာ်ခဲလၢာ်လံ. တမ့ၢ်လၢယတဲကြီ ယတဲကြး ယတဲနါစိၤဘၣ်. အဃိသတးန့ၣ်ဒီး မ့ၢ်ပှၤလၢအအဲၣ်ဒိးသ့ၣ်ညါသ့ၣ်တဖၣ် မ့မ့ၢ်လဲၤကွၢ်လၢ page န့ၣ် ဒ်သိးအဝဲန့ၣ် People's Press page မ့ၢ်ဂ့ၤ, Salween Press အ page မ့ၢ်ဂ့ၤ, ဒီးဒ်န့ၣ်အသိးန့ၣ် ပကတဲလၢ ခေတ်သစ် Media မ့ၢ်ဂ့ၤ, တဘျီတခီၣ်န့ၣ် KLC နာ်က့န့ၣ် ကွဲးဝဲအိၣ်စ့ၢ်ကီး, ဒီးမ့မ့ၢ်လၢရၢၢ်ခၢၣ်တၢ်ဂ့ၢ်န့ၣ် မၤလဲၤကွၢ်လၢ Western News အပူၤန့ၣ် ကွဲးဝဲအါ, ဒီးလၢအဝဲန့ၣ် AA အဝဲ A4 Desk နာ်က့န့ၣ် ကွဲးအိၣ်, ဒီးမ့ၢ်လၢကချ့ၣ်တၢ်ဂ့ၢ်တၢ်ကျိၤဟီန့ၣ် နမ့ၢ်လဲၤကွၢ်န့ၣ် ဘၣ်ကွၢ်ဖဲအဝဲန့ၣ် KNG အတၢ်ကစီၣ်န့ၣ် ဘိ ခီပညီသုးခိၣ်ဖးဒိၣ်နီၢ်ဘူၣ်န့ၣ် အဝဲတဲလီၤတၢ်မၤမၤလီၤမ့ၢ်နီၤ. အဃိသတးန့ၣ်န့ၣ် ယဟ့ၣ်သုဒၣ် channel သ့ၣ်တဖၣ်ခဲလၢာ်လီၤ. ပုၢ်ဖိဝဲၢ်ဖိလၢအကွၢ်မုာ်သ့ၣ်တဖၣ်မ့ၢ်နီၤ, အဲၣ်ဒိးလဲၤကွၢ်ဝဲဒၣ်လဲၤထီၣ်လၢဒၣ်တၢ်ဂ့ၢ်တၢ်ကျိၤတၢ်သ့ၣ်တဖၣ်န့ၣ် တဆီဆီန့ၣ်အိၣ်လီၤန့ၣ် အဝဲဒၣ်လၢယအဲၣ်ဒိးဒုးသ့ၣ်ညါထွဲ ပုၢ်ဝဲၢ်မိၢ်ပၢ်သ့ၣ်တဖၣ်မ့ၢ်နီၤ. အဃိသတးန့ၣ်ဒီး ဆၢမုၢ်လၢ်လၢဟ့ၣ်ဂံၢ်ဟ့ၣ်ဘါလိာ်ဒ်သးမ့ၢ်နီၤ, ခါဆူမဲာ်ညါ သုကပှဲၤဂံၢ်ပှဲၤဘါ မၤန့ၢ်အီၣ်ကဲ ဒီး ပကတဲနၢၤဒုၣ်နၢၤဒါ ဒီးပမုၢ်ကလၢၤ မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် ကိးဂၤဒဲးန့ၣ်မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.